ယဲၢ်လီၤလီၤနီၤ, အဝဲလီၤ, မ့ၢ်ပမ့ၢ်ဟံးတၢ်ဆၢကတီၢ်တစဲးဖိလၢ တၢ်သံကွၢ်မ့ၢ်ကသ့ဧါ သုကတဲယၤလဲၣ်. ပကမၤန့ၢ်တစဲးဖိ, မ့ၢ်တဲဒီး ကမျၢၢ်တၢ်စံၣ်ညီၣ်အီၣ်လီၤဝံၤ ဖုနဲၣ်ဖးဒိၣ်, ဖုဝဲကဲယသိးအံၤလီၤ, ယသိးသီခါဘျုး, ကမျၢၢ်ပၢ်ညါယၤ, ကဲ ပဟ့ၣ်လီၤတၢ်ဆၢကတီၢ်လၢ ယတၢ်ဆၢကတီၢ်မ့ၢ်ပှၤတဆ့ၣ်နီၤစဲး ဟါလၢနီၤ, ကဲ, စးကီးထံၣ်ယကသံကွၢ်သုနီၤ, ကဲ, သုဒိးစံးဘျုးဘျၢသးလၢထံ သုလီၢ်ကီမနုၤဒ်လဲၣ်. လီၢ်ကီတၢ်ဂ့ၤတၢ်ဝါ, လီၢ်ကီတၢ်အၢနီၢ်ဂၤဝဲလဲၣ်နီၤ, လီၢ်ကီတၢ်ဂ့ၤတၢ်ဝါ, တၢ်ဂ့ၤတၢ်, ယတဲမဟါန့ၣ် တၢ်အိၣ်ခံခါခံခါ, ကဲ, လီၢ်ကီတၢ်ဂ့ၤတၢ်ဝါန့ၣ် တၢ်အိၣ်ခံခါန့ၣ် တၢ်အၢတၢ်သီတခါလီၤ တၢ်ဂ့ၤတၢ်ဝါ, တၢ်ဂ့ၤတၢ်ဝါအိၣ်န့ၣ် တၢ်အၢတၢ်သီလိၣ်ယၤ ယတဲသု, အအိၣ်လီၤ, ကဲ, တၢ်အၢတၢ်သီန့ၣ် အအိၣ်ဖျဲၣ်န့ၣ် အလီၢ်အိၣ်ဖျဲၣ်, တၢ်အၢတၢ်သီမ့ၢ် အလီၢ်အကျဲအိၣ်ဖျဲၣ်, ဟဲ, လၢကစၢ်လၢာ်ဒုးမ့ၢ်လၢာ်လဲၣ် သးပ့ၤနီၣ်ဒံးသၢ တၢ်အၢတၢ်ဂ့ၤ တၢ်ဂ့ၤအလီၢ်ပအိၣ်ဖဲလဲၣ်, တၢ်အၢလီၢ်မး, အိၣ်တၢ်ချၢ, သးပ့ၤနီၣ်စံးဖိလဲၣ်သၢ, သုထံၣ်ဘၣ်ယၤ, ထံၣ်ဘၣ်, ကဲဒ်သိးကစၢ်ယွၤအံၤ, သုတဲအိၣ်လီၤ ပနာ်သုကသ့န့ၣ် ဟ့ၣ်ပှၤအဒိတခါခါမး ကစၢ်ယွၤန့ၣ် အိၣ်လီၤလီၤတံၢ်လီၤန့ၣ် ဟ့ၣ်အဒိတခါလၢမနုၤလဲၣ် အထံကျိ, တ့လီၤခဲလၢာ်နီၤ, မုၢ်ဧိၤလါဧိၤဆၣ်ဧိၤဖီဧိၤ ကစၢ်တ့လီၤခဲလၢာ်, ကစၢ်ယွၤန့ၣ် ပထံၣ်အီၤတသ့ဘၣ်. ဘၣ်မတၤဒ်ပထံၣ်ကစၢ်တသ့ဘၣ်လဲၣ်, ပတဲဝံၤလံနီၤမဟါနီၤ, ခီဖျိလၢပဝဲဒၣ်ပမ့ၢ်ပှၤဂံၢ်စၢ်ဘါစၢ်က့ၤ ပဆိၣ်တၢ်သ့, ပသးထီၣ်တၢ်သ့, ပပာ်ဒ့ၣ်ပာ်ကမၣ်တၢ်သ့, အဝဲန့ၣ် ကစၢ်ယွၤန့ၣ် အဝဲဒၣ်အက့ၢ်ဂီၤတအိၣ်ဒၣ်ဝဲန့ၣ်ဘၣ်နီၤ, အဝဲဒၣ်ပအိၣ်လီၤ မုၣ်ကီၤလံၢ်က့ၢ်ဂီၤအဃိန့ၣ် ပထံၣ်ဘၣ်ယွၤတသ့ဘၣ်နီၤ, လၢသုတသူၣ်ပာ်သး တစူၤသးလီၤနီၤ. အဃိန့ၣ် ယတဲမး, သုထီၣ်ဃီၤန့ၣ် သုထီၣ်တကုာ်ဖိ တၢ်နီတမံၤ အ့ၣ်သုတၢ်သုအ့ၣ်သုဆၢက့ၤလၢသုအီၣ်ဘၣ်သး, တအီၣ်ဘၣ်သးနီၤ, တၢ်အ့ၣ်ဒၣ်ဝဲထီၣ်တံၢ်တံၢ်, တၢ်သုအ့ၣ်ဒၣ်ဝဲထီၣ်တံၢ်တံၢ် ထီၣ်တုၤလၢသးန့ၣ်, ပကအီၣ်ဘၣ်လီၤနီၤ. အဃိန့ၣ် တဘၣ်မ့ၢ်တကုာ်တကျီဘၣ်နီၤ, ကဘၣ်မ့ၢ်တစိၤတုၤလၢပသံတၢ်နးတၢ်ဖှီၣ်တၢ်ကီတၢ်ခဲ တၢ်လ့ပစီမ့ၢ်ဘၣ်သးသးဟးဂီၤဒံးနီၤ, လဲၤတံၢ်တံၢ်မူလၢတၢ်နါပူၤန့ၣ်န့ၣ်, သုကဒုးအီၣ်ဘၣ်အသးနီၤ. ဒ်လဲၣ် နဂၤမၤယုၤဝဲလဲၣ်, ကစၢ်ခရံာ်နီၤ, ကဲနဘျၢထံန့ၣ် ထံန့ၣ်အုၣ်က့ၤခီၣ်က့ၤနၤသ့ဧါ, ထံန့ၣ်အုၣ်က့ၤခီၣ်က့ၤနၤသ့ဧါ, ပဒိးဘျၢထံန့ၣ် ပအဲၣ်ဒိးကိး တၢ်အုၣ်က့ၤခီၣ်က့ၤမ့ၢ်ဧါ, ပသးလီၤတၢ်အုၣ်က့ၤခီၣ်က့ၤ, ထံန့ၣ်အုၣ်က့ၤခီၣ်က့ၤနၤသ့ဧါ, ပှၤလၢအုၣ်က့ၤခီၣ်က့ၤပှၤသ့န့ၣ်မနုၤဂၤလဲၣ်, ကစၢ်ယွၤ ကစၢ်ခရံာ်မ့ၢ်ဧါ, မဲာ်ညါန့ၣ် ပဒိးဘျၢထံအံၤန့ၣ် ပမၤပိာ်မနုၤဂၤခံလီၤ, ကစၢ်ခရံာ်နီၤ, ကစၢ်ခရံာ်ခံနီၤ, ကစၢ်ယွၤန့ၣ်မၤတၢ်ဝံၤလံ အခါအံၤကစၢ်ခရံာ်ဘၣ်မၤတၢ်, ကစၢ်ခရံာ်မၤတၢ်ဝံၤလံ, ကစၢ်ခရံာ်က့ၤထီၣ်လၢမူခိၣ်လံ, အခါအံၤမနုၤဂၤပၢဝဲလဲၣ်, ကစၢ်ယွၤအိၣ်တဂၤန့ၣ် အမံၤဧါလဲၣ်, မဟါသးပ့ၤနီၣ်လံဧါ, ပၢ်ကစၢ်ဖိကစၢ်ဝံၤန့ၣ်မနုၤဂၤလဲၣ်, ယတဲဘၣ်နီၤဒီး, သးစီဆှံနီၤ, သးစီဆှံကစၢ်နီၤ, သးစီဆှံအိၣ်လၢသုပူၤအဃိန့ၣ် သုဟဲ, အခါသုကအၢၣ်လီၤ, သးစီဆှံကစၢ်ဒ်တၢ်အုၣ်က့ၤခီၣ်က့ၤကစၢ်လီၤမ့ၢ်ဧါ, အဃိန့ၣ် ထံန့ၣ်အုၣ်က့ၤခီၣ်က့ၤပှၤသ့ဧါ, တသ့ဘၣ်, ပှၤလၢအုၣ်က့ၤခီၣ်က့ၤပှၤသ့န့ၣ်မနုၤဂၤလဲၣ်, ကစၢ်ယ့ၣ်ၡူးခရံာ်နီၤ, အဃိန့ၣ်မ့ၢ်တၢ်ပနီၣ်ဖးဒိၣ်တခါနီၤ, ပဘျၢထံဝံၤန့ၣ် ပကဲထီၣ်မနုၤလဲၣ်တဲဝဲ, ကဲထီၣ်ပှၤခရံာ်ဖိ, ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်, ပှၤခရံာ်ဖိ, ကဲထီၣ်ပှၤလုၢ်တၢ်အဒိၣ် နဘၣ်တဲ, ကဲထီၣ်ပှၤလုၢ်တၢ်အဒိၣ်, ပှၤခရံာ်ဖိတကးဘၣ်နီၤ, ကဲထီၣ်ပှၤလုၢ်တၢ်အဒိၣ်နီၤ, ပဘျၢထံဝံၤန့ၣ် ပကဲထီၣ်ဒံး ယွၤမနုၤလဲၣ်, ယွၤအဒီပုၢ်ဝဲၢ်မ့ၢ်ယွၤအဖိလဲၣ်, ယွၤအဖိနီၤ, တၢ်ပ့ၤနီၣ်နီၤ, တဘၣ်ကယၤကတၢ်ပ့ၤနီၣ်နီၤ, ပတမ့ၢ်လၢပှၤဟီၣ်ခိၣ်ဖိဘၣ်, ပမ့ၢ်မနုၤဖိလဲၣ်, ပမ့ၢ်ယွၤအဖိ, ဒီးအဝဲတခါန့ၣ်တဲဝဲဒ်လဲၣ်, ပကဲထီၣ်ပှၤလၢမူခိၣ်, ပှၤမူခိၣ်, ပှၤမူခိၣ်ဖိ, ပကဲထီၣ်မနုၤလဲၣ် ပဘျၢထံဝံၤန့ၣ်, ပှၤမူခိၣ်ဖိလံ, တမ့ၢ်ပှၤပတီၢ်မုၢ်လၢၤဘၣ်နီၤ, အဃိန့ၣ် ပဘၣ်ဟးဆှဲးတၢ်အၢတၢ်သီကိးမံၤဒဲးနီၤ, တၢ်ဘျုးလီၤ, ယဆိကမိၣ်တဲဝဲကသ့ထဲန့ၣ်လီၤမ့ၢ်နီၤ. ခဲအံၤန့ၣ် ပဖိပလံၤယဲၢ်ဂၤ, ဒီးတၢ်သိၣ်လိအီၤ, ဒီးပနၢ်ဟူဝဲတၢ်သံကွၢ်အီၤ, ဒီးအဝဲသ့ၣ်စံးဆၢဒၣ်, ပှၤယဲၢ်ဂၤအံၤ ပမ့ၢ်တူၢ်လိာ်လၢအဝဲသ့ၣ်တစုတဘျီသ့လီၤန့ၣ် ဆၢန့ၢ်တဂၤမး ဒ်လဲၣ် ကရၢနံၤထီၣ်ဖိသၣ်ဆၢန့ၢ်ဝဲ ပဝဲကိးဂၤဒဲး တၢ်သးမ့ၢ်ဆူၣ်ဃုာ်ဒီးပှၤယဲၢ်ဂၤအံၤလၢကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပှၤစူၢ်က့ၤနာ်ယ့ၣ်ၡူးခရံာ် အိၣ်ဒီးသုးက့ယုၢ်ဘးဝါန့ၣ် ပဝဲကိးဂၤဒဲး ဒ်ပှၤဆၢန့ၢ်အိၣ်သ့ ပကမၤစၢၤခီဖျိတၢ်ယိၤစုလံ တၢ်ဘျုး တဂီၤညါအံၤသးခုဒိၣ်မး တၢ်လီၢ်တံၢ်ကီ တၢ်လီၢ်တံၢ်ကီ တၢ်လီၢ်တီၤ 10 ဘျဲၣ်န့ၣ် ပလဲၤတတီၤတီၤန့ၣ် ဖုသီခါန့ၣ် ဟဲအိၣ်သကိးပှၤ ဟဲရ့ဒီးပှၤ ကွဲမုာ်ပှၤ တနံၣ်ညါတၢ်လီၤဆီဒိၣ်မး တနံၣ်ညါစ့ၢ်ကီးန့ၣ် ပဟဲလၢကွံလၢတဲဒီး ပထံၣ်လၢဖုသီခါဖးဒိၣ် ဒီးပသ့ၣ်ညါလီၤသးဖးယံာ်လံ ပရ့လိာ်သးဒီးအီၤလီၤ. အဝဲနၢ်ဟူဝဲလၢယဟဲဖဲဒီး အဝဲဟဲဟဲစ့ၢ်ကီးအဃိဒီး အခဲဖ့ၣ်လီၤတၢ်ဆၢကတီၢ်လၢ ဖုသီကတိၤတၢ် အဂ့ၢ်ကိးဒၣ်ဘၣ်န့ၣ် အခါအံၤမ့ၢ်ကတိၤတၢ်ဖုၣ်ဖုၣ်လီၤ. လၢညါန့ၣ် တၢ်ဆူးတၢ်ဆါအိၣ် ခဲတၢ်မုာ်ထီၣ်ဒိၣ်မး တၢ်ဃူတၢ်ဖိးလံ. အဝဲဒၣ် ပတၢ်ဘျုးတၢ်ဖှိၣ်ဒိၣ်မး တၢ်ခါအံၤ တၢ်လီၢ်တလီၢ်အံၤ ဟီၣ်ခိၣ်တလီၢ်အံၤ အဆူၣ်တကဲးဖိလၢညါခါ အခါအံၤခုၣ်လီၤဂ့ၤ တဖိဒိၣ်တံၢ်တံၢ်န့ၣ် အဟဲယီၢ်လီၤတၢ်ခါ အ့သ့ၣ်နီၤ အ့သ့ၣ်န့ၣ် အကါတၢ်ဘီ ဒီးဒ်န့ၣ် အိၣ်ဆူၣ်အိၣ်ချ့ကိးဂၤဒဲး ကတိၤဘၣ်သးတၢ်ဖုၣ်ဖုၣ်လီၤ ပကတိၤထီထီတသ့ဘၣ်. မ့ၢ်တိၤထီဒီး တၢ်အ့ၣ်မ့ၢ်အါဒီးထီအီၤတလၢာ်ဒံးဘၣ်. အဃိန့ၣ် တၢ်မုာ်တၢ်ခုၣ်လီၤနီၤ. အခါအံၤဒ်ပမၤဒ်ပမၤတၢ်ဂ့ၤလီၤ မၤတၢ်ဂ့ၤယါ ပလဲၤတၢ်ဖီတသ့နီတဂၤ ပတၢ်ဘိၣ်ဒ်အဂ့ၤကိးဂၤဒဲးအခါ အိၣ်ဃူအိၣ်ဖိး လၢညါန့ၣ် တၢ်တဖိးအအိၣ်တက့ၢ်က့ၢ် အခါအံၤတၢ်ဖိးဒိၣ်မး အိၣ်ဆူၣ်အိၣ်ချ့ကိးမံၤကိးမံၤ တၢ်ဘျုးဒိၣ် ကဲလၢယုၢ် ဒီးကနၣ်တဘျဲၣ်လီၤ. တၢ်ဂ့ၢ်တၢ်ကျိၤမ့ၢ်လၢအဂၤအိၣ်တမံၤမံၤဒံးဧါ.